ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, ဒီးနၤလၢအဂ့ၤ, ယပှၤကလုာ်ကီၢ်သူလ့ၤဖိ လၢအရၤလီၤသးလၢဟီၣ်ခိၣ်ချၢခဲလၢာ်, ယွၤတၢ်ဆိၣ်ဂ့ၤကလီၤဘၣ်လၢပှၤကညီဖိလၢလီၢ်ကီဘၣ်လၢကညီအိၣ်ဒီးအထံအကီၢ် အိၣ်ဒီးတၢ်သဘျ့ အိၣ်ဒီးတၢ်ခွဲးတၢ်ယာ်သ့ၣ်တဖၣ်အလိၤ, မ့ၢ်ပတၢ်ဆၢဂ့ၤဆၢဝါဘၣ်လိာ်သးကဒီးန့ၣ်လီၤ. ဒီးတကတီၢ်ညါအံၤန့ၣ် ယဟဲဟံးန့ၢ်တၢ်ဆၢကတီၢ်ဒီး ယသးအိၣ်ရၤလီၤ တဲဒုးနၢ်ဟူဘၣ်ဝဲဒၣ်ကမျၢၢ်ပှၤဒိကနၣ်တၢ်ဖိလၢ တၢ်ဂ့ၢ်တၢ်ကျိၤခါဆူညါ တၢ်ပၢၢ်ဆၢအတၢ်လဲၤကျဲ ဒ်သိးပကန့ၢ်ဘၣ်တၢ်သဘျ့ချ့ချ့, ဒ်သိးဒီးပပှၤကလုာ်ကအိၣ်ဃူအိၣ်ဖိးက့ၤအဂီၢ်, ပကဘၣ်မၤအီၤဒ်လဲၣ်န့ၣ် ပကတဲသကိးတၢ်ဂ့ၢ်ဝဲန့ၣ်တဆံးတက့ၢ်. ဒီးတချုးလၢယလဲၤလၢ ပတဲဘၣ်ဃးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ဒံးဘၣ်ဒီး အဝဲန့ၣ်ယသးအိၣ်ကွဲမုာ်ဘၣ်ဝဲဒၣ်ယပှၤကလုာ်ကီၢ်သူလ့ၤဖိ ပှၤလၢအလီၢ်ကီထံလီၢ်ကီကီၢ်သ့ၣ်တဖၣ် လၢကဟဲနုာ်လီၤဒီးဒိကနၣ်ဘၣ်ဝဲဒၣ်ယတၢ်ကစီၣ် လၢကီၢ်သူလ့ၤသုးမုၢ်ဒိၣ်အတၢ်ကစီၣ်သန့အ YouTube channel အံၤန့ၣ်လီၤ. ဒီးတချုးလၢယလဲၤလၢ အဝဲန့ၣ် တၢ်ဂ့ၢ်တၢ်ကျိၤ ထံလီၢ်ကီၢ်ပူၤတၢ်ကစီၣ် ဒီးဘၣ်ဃးဒီးတၢ်သဘျ့အတၢ်လဲၤကျဲ တၢ်ပၢၢ်ဆၢအတၢ်လဲၤကျဲ ဒ်သိးပကဒိးန့ၢ်ဘၣ်က့ၤတၢ်သဘျ့ချ့ချ့အဂီၢ်, တချုးလၢယတဲတၢ်ဂ့ၢ်သ့ၣ်တဖၣ်န့ၣ်ဒံးဘၣ်ဒီး တၢ်ကတိၤလၢညါခီန့ၣ်န့ၣ် အဝဲန့ၣ်န့ၣ် ယသးအိၣ်တဲဝဲဒၣ်တၢ်ကတိၤလၢညါ အိးဒီးတၢ်ကတိၤ တၢ်ဂ့ၢ်ခိၣ်တီ အဝဲန့ၣ် တဘီခံဘီသၢဘီ, တၢ်တၢတဘီလၢယကတဲခီန့ၣ်န့ၣ် အဝဲန့ၣ် တၢ်ဘၣ်ဃးဒီးတၢ်သူၣ်ထီၣ်က့ၤထံကီၢ် တၢ်သူၣ်ထီၣ်က့ၤကီၢ်သူလ့ၤဝံၤအံၤန့ၣ်န့ၣ် အဝဲန့ၣ်ယပှၤကလုာ်ပှၤကညီဖိဆိကမိၣ်ဘၣ်လၢအဂ့ၢ်အကျိၤတဘျီဘျီက့ၤဧါ. အဒိန့ၣ် ပှၤလၢအဂဲၤဆၢထၢၣ်လၢတၢ်မ့ၢ်တၢ်တီလၢကသူၣ်ထီၣ်က့ၤကီၢ်သူလ့ၤ မ့ၢ်တအိၣ်နီဖုဖုလၢၤဘၣ်န့ၣ်န့ၣ် တၢ်အိၣ်သးကမၤသးဒီးကီၢ်သူလ့ၤဒ်လဲၣ်. မ့ၢ်အိၣ်ထဲပှၤစဲလၢဝဲကၠံမုၢ်ကျၢၢ်ဒီး NCA မၤသကိးဝဲဒၣ်ဒီးဒုၣ်ဒါ ကဲထီၣ်ဝဲတၢ်တမံၤဃီဒီး BGF အိၣ်ဝဲလၢပယီၤတၢ်တီခိၣ်ရိၣ်မဲအဖီလာ်, ကဲထီၣ်ဝဲ DKBA ဒီးအခီပညီခီန့ၣ် အိၣ်လၢပယီၤအတၢ်တီခိၣ်ရိၣ်မဲအဖီလာ်, PC အိၣ်လၢပယီၤတၢ်တီခိၣ်ရိၣ်မဲအဖီလာ်, ဒီးအဝဲန့ၣ် တရၤလီၤဝဲလၢကမျၢၢ်အမဲာ်ညါ လၢကဒါလီၤပၠးကမျၢၢ်ဖျိဖျိဖျါဖျါလၢပကသူၣ်ထီၣ်ထံသူၣ်ထီၣ်ကီၢ်န့ၣ် ဒ်အံၤလီၤ ဒ်နုၤလီၤ. ပကလဲၤအီၤဒ်အံၤလၢ အဝဲန့ၣ် တၢ်မၤဝဲဒၣ်ကညီအတၢ်မၤ တၢ်ကသူၣ်ထီၣ်ဝဲဒၣ်ကညီအကီၢ်လီၤန့ၣ်ဒီး အဝဲန့ၣ် ပှၤဖီၣ်တၢ်စုကဝဲၤဖဲလဲၣ်တဖုလဲၣ် လၢကဒါလီၤဝဲ ကဒါလီၤပၠးထံဖိကီၢ်ဖိကမျၢၢ် တအိၣ်နီဖုဖုဘၣ်အဃိဒီး ပှၤလၢအဂဲၤဆၢထၢၣ် လၢဒါလီၤပၠးကမျၢၢ်ဖျိဖျိဖျါဖျါဒ်အမ့ၢ်ဝဲဒၣ် KTLA န့ၣ် မ့ၢ်တအိၣ်လၢၤဘၣ်န့ၣ် ပတၢ်ပၢၢ်ဆၢ အဝဲန့ၣ် ပကီၢ်သူလ့ၤန့ၣ် ကလဲၤတုၤဖဲလဲၣ်န့ၣ် အဝဲန့ၣ် ပဆိကမိၣ်ဘၣ်ဘျီဘျီက့ၤဧါ. မ့မ့ၢ်လၢယဲတဂၤယတၢ်ဆိကမိၣ်ခီဒီး ပှၤလၢဂဲၤဆၢထၢၣ် တဲာ်တဲာ်ဖျုဖျု လၢဒါလီၤပၠးကမျၢၢ်ဖျိဖျိဖျါဖျါမ့ၢ်တအိၣ်နီဖုဖုလၢၤဘၣ်ခီဒီး တၢ်ပၢၢ်ဆၢအတၢ်လဲၤကျဲ ဒီးကီၢ်သူလ့ၤခီဒီး ကတုၤတၢ်လၢကလုာ်ဂၤအစုပူၤလီၤ. ကတုၤတၢ်လၢပဒုၣ်ပဒါအစုပူၤလီၤ. ယဲယဆိကမိၣ်ဘၣ်အီၤဒ်န့ၣ် လၢတၢ်န့ၣ်အဃိဒီး အသုတကဲထီၣ်ပှၤဂၤအတၢ်တဂ့ၤ, သုတတုၤလၢပှၤဂၤအစုပူၤတဂ့ၤန့ၣ်ဒီး ပဂဲၤလိာ် မိၢ်ပၢ်ဖံဖုအတၢ်န့ၢ်သါ, အဝဲန့ၣ်ခိၣ်နၢ်လုၢ်ဒိၣ်ပှ့ၤဒိၣ် အတၢ်န့ၢ်သါ, ထံကီၢ်အပၢ်သ့ၣ်တဖၣ် ပာ်တ့ၢ်န့ၢ်ပှၤတၢ်န့ၢ်သါသ့ၣ်တဖၣ်န့ၣ်ဒီး သုတကဲထီၣ်ပှၤဂၤအတၢ်တဂ့ၤန့ၣ် ပဂဲၤလိာ်ဒီးဂဲၤစံၣ်ဂဲၤကတိၤ ဒီးဖဲမနၤကုၤ အဝဲန့ၣ် ကီၢ်သူလ့ၤသုးမုၢ်ဒိၣ်အပဒိၣ်ပပှၢ်ဒီး ကီၢ်သူလ့ၤ သုးခိၣ်သုးနၢ်သ့ၣ်တဖၣ် ပှၤဘၣ်မူဘၣ်ဒါသ့ၣ်တဖၣ် ကိးတၢ်အိၣ်ဖှိၣ် ဒီးအဝဲန့ၣ် ဒုးပီၣ်တဲသကိးဘၣ်ဃးဒီး အဝဲန့ၣ် ပပှၤကလုာ်အဂ့ၢ်အကျိၤ ဘၣ်ဃးဒီးတၢ်ကထုးထူၣ်ဖျဲးထီၣ်က့ၤပပှၤကလုာ်လၢကုၢ်အလီၢ်န့ၣ် အဝဲန့ၣ် ပကမၤအီၤဒ်လဲၣ်, ပပှၤသုးမုၢ်သံၣ်ဘိလၢအဖီၣ်တၢ်စုကဝဲၤအိၣ်ဝဲဒၣ်တဘျုးဒူၣ်န့ၣ် ပကဘၣ်ထိၣ်ဃူထိၣ်ဖိးက့ၤအီၤဒ်လဲၣ်, ပကဘၣ်မၤသကိးဒ်လဲၣ်န့ၣ် ပတဲသကိးတၢ်ဂ့ၢ်တၢ်ကျိၤဝဲန့ၣ် ဒီးလၢအကျါန့ၣ် သုးခိၣ်နၢၤဒါတၢ်ကတိၤအိးဒီး အဝဲန့ၣ် တဲစ့ၢ်ကီးဝဲဒၣ်လၢတၢ်ဒုးတဘျီဝဲအံၤန့ၣ်န့ၣ် တမ့ၢ်လၢပှၤဂၤအတၢ်ဒုးဘၣ်, မ့ၢ်ဒၣ်နၤနၤယၤယၤပတၢ်ဒုး, မ့ၢ်ဒၣ်ပပှၤကလုာ်အတၢ်ဒုး, ဒ်သိးဒီး ပသုတဘၣ်ကဲကုၢ်တဂ့ၤ, ပပှၤကလုာ်သုတဘၣ်တၢ်ဆီၣ်တံၢ်မၤနၢၤတဂ့ၤန့ၣ် ပဂုာ်ကျဲးစၢးတဒူၣ်တန့ၢ်ဘၣ်, ပဂုာ်ကျဲးစၢးတဖုတကရၢတန့ၢ်ဘၣ်, ပဘၣ်ဂုာ်ကျဲးစၢးသကိး အဝဲန့ၣ် ဃူဃူဖိးဖိး အန့ၣ်န့ၣ် မ့ၢ်ဒၣ်နးနးယၤယၤ ပတၢ်ဒုးလၢ တၢ်ဒုးတကတီၢ်ညါအံၤန့ၣ်လီၤ. ဒီးတဲကဒီးဝဲခါဆူညါန့ၣ် တၢ်သဘျ့မ့ၢ်န့ၢ်န့ၣ် တၢ်သဘျ့မ့ၢ်န့ၢ်န့ၣ် ပှၤလၢက ဟဲက့ၤမၤသကိးတၢ်ဒီးပှၤအိၣ်ဒီဒူၣ်, တၢ်သဘျ့မ့ၢ်န့ၢ်မးအီၤ, တၢ်သဘျ့မ့ၢ်န့ၢ်မး ပှၤလၢအကနုာ်လီၤမၤသကိးတၢ်ဒီးပှၤန့ၣ်အိၣ်ဒီဒူၣ်, တၢ်သဘျ့မ့ၢ်န့ၢ်မးသ့ၣ် အခီပညီဃီန့ၣ် အေးအေးဆေးဆေးလီၤထံၣ်ဧါ, အန့ၣ်ပှၤလၢကဟဲက့ၤမၤသကိးတၢ်ဒီးပှၤအိၣ်ဒီဒူၣ်, ဖဲတၢ်သဘျ့တန့ၢ်ဒံးဘၣ်အဆၢကတီၢ်ခါအံၤန့ၣ်န့ၣ် ဖဲဒၣ်ပဘၣ်အိၣ်လၢတၢ်ဂဲၤဆူၣ်ပျိဆူၣ်န့ၣ်အဆၢကတီၢ်ဝဲအံၤန့ၣ်န့ၣ် ပပှၤကလုာ်န့ၣ်လိၣ်ဘၣ်နၤနၤယၤယၤ, ပပှၤကလုာ်န့ၣ်လိၣ်ဘၣ်နၤဒီးယၤ, လၢပကဂဲၤဆၢထၢၣ်ဒီးထီဒါသကိး ပဒုၣ်ပဒါ, လၢအမ့ၢ်ဝဲဒၣ်ပှၤလၢအဆီၣ်တံၢ်မၤနၢၤအပှၤ, ပှၤလၢအပၢဆူၣ်ပၢစိးပှၤ ဒ်အမ့ၢ်ဝဲဒၣ်ပဒုၣ်ပဒါပယီၤသုးမီၤစိရိၤန့ၣ်န့ၣ်, ဆၢကတီၢ်ခဲခဲအံၤန့ၣ်န့ၣ် ပပှၤကလုာ်လိၣ်ဘၣ်ပှၤ တၢ်ပၢၢ်ဆၢလိၣ်ဘၣ်ပှၤ, ကီၢ်သူလ့ၤလိၣ်ဘၣ်ပှၤ လၢတၢ်န့ၣ်အဃိဒီး အဝဲန့ၣ် ဆၢကတီၢ်ဖဲဒၣ်ပှၤမၤတအိၣ်ဘၣ်အဆၢကတီၢ်အံၤန့ၣ် ပကဂဲၤဆၢထၢၣ်မၤသကိး ကတိၤဟ့ၣ်ဂံၢ်ဟ့ၣ်ဘါဝဲဒ်န့ၣ် ဒီးလၢယဒိးန့ၢ်ဘၣ်တၢ်ကစီၣ်အဂၤတခါခီန့ၣ်န့ၣ်, ခဲခဲအံၤန့ၣ် ယတဲလံလၢအပူၤကွံာ်န့ၣ် အဝဲန့ၣ် ဖုဘီန့ၣ် မ့ၢ်နၢ်ဟူဝဲဒၣ်လၢ KTLA မၤတၢ်တမံၤမံၤန့ၣ် အဝဲဒၣ်လဲၤလီၤဃ့လၢသုးက့လွံၢ်လီၤ. လဲၤလီၤရဲၣ်ကျဲၤဝဲဒ်သိးတၢ်ရဲၣ်တၢ်ကျဲၤလၢ KTLA ဆီလီၤပာ်လီၤဖျဲလီၤပာ်စၢၤဝဲအသုတကဲတၢ်နီတမံၤမံၤတဂ့ၤန့ၣ်, ဖုဘီန့ၣ်လဲၤအတၢ်ကိၢ်တၢ်ဂီၤထီလီၤ လဲၤလီၤလၢသုးက့လွံၢ်လီၤ. ခဲခဲအံၤန့ၣ် အဝဲန့ၣ် ခီဖျိလၢ KTLA အတၢ်ဂုာ်ကျဲးစၢး ဒီးအမိၢ်လံၤမိၢ်ပှၢ်ဟဲဖျါထီၣ်ကယီကယီ ဒ်သိးဒီးတၢ်ဒိဝဲဒၣ်ခိၣ်ဂီၤသ့ၣ်မ့ၢ်ဂ့ၤ, တၢ်မၤဝဲဒၣ်အဝဲန့ၣ် တၢ်ပၢၢ်ဆၢအမုၢ်နံၤဘၣ်ဃးဒီး သုး အဝဲန့ၣ်ဘၣ်ဃးဒီးမၤထူရၤမုၢ်နံၤ ဘၣ်ဃးဒီးကီၢ်သူလ့ၤသုးမုၢ်ဒိၣ်အမုၢ်နံၤမ့ၢ်ဂ့ၤန့ၣ် လၢကီၢ်အီစထြ့လယါန့ၣ် ဘၣ်တၢ်ဟ့ၣ်အခွဲးလံ မၤအီၤသ့လံ. လၢတၢ်န့ၣ်အဃိဒီးဖုဘီအိၣ်ဒီးတၢ်သူၣ်ကိၢ်သးဂီၤခဲခဲအံၤ လဲၤလီၤလၢသုးက့လွံၢ်န့ၣ် လၢသုးရ့ၣ်203အဟီၣ်ကဝီၤပူၤန့ၣ် လဲၤလီၤကရၢကရိစံယိၤဝဲဒၣ် အဝဲန့ၣ် သုးရ့ၣ်203ဖုဘိၣ်မၠးအသုးရ့ၣ်န့ၣ်လၢ ကဟဲက့ၤမၤသကိးက့ၤတၢ်ဒီး သုးက့လွံၢ် အဝဲန့ၣ် အသုးမုၢ်ဒိၣ် အဝဲန့ၣ် KNLA လၢသုးက့လွံၢ်တကပၤ ဖုဘီလဲၤလီၤကရၢကရိဝဲ လၢတၢ်ဂ့ၢ်တခါဝံၤအံၤန့ၣ်ဒီး ပကဆိကမိၣ်သကိးလၢ အဂ့ၢ်အကျိၤဒ်လဲၣ်န့ၣ်ဒီး ဆၢကတီၢ်ခဲခဲအံၤန့ၣ် အဝဲဘၣ် ဖဲဒၣ်အဝဲန့ၣ် ပှၤဟံးဒီးဝဲဒၣ်ဂ့ၢ်ဝီလၢ ရွှေကုက္ကိုသ့ၣ်တၢ်ဂ့ၢ် မြဝတီသ့ၣ်တၢ်ဂ့ၢ် ဘၣ်ဃးဒီး မုၢ်ကျိၤဝဲၤကွာ်လၢအတဖိးသဲစးဘၣ်သ့ၣ်တဖၣ်န့ၣ်န့ၣ် ဖုဘီတသီၣ်ဒီးတပှ့ၤဒီးတၢ်နီတမံၤမံၤဘၣ်လၢကဂဲၤဆၢထၢၣ်ဒီးထီဒါဝဲတၢ်တခါအံၤဒုန့ၣ် လၢထံဂၤကီၢ်ဂၤဟံးဒီးဂ့ၢ်ဝီဝံၤန့ၣ် ပထံၣ်ဃုာ်လီၤ ပဝဲစ့ၢ်ကီးန့ၣ် ပထီဒါအီၤတဲာ်တဲာ်လီၤန့ၣ် ဖုဘီတသီၣ်ထီၣ်နီတဘျီဘျီဘၣ်အဃိန့ၣ်ဒီး ဘၣ်သ့ၣ်သ့ၣ်န့ၣ် ဖုဘီန့ၣ် ကအိၣ်ဝဲဒၣ်ဖဲတၢ်လီၢ်ခံဝဲန့ၣ်ဒီး အဝဲန့ၣ်ကမ့ၢ်ဒၣ်တမံၤဃီဒီးတၢ်ဂ့ၢ်တၢ်ကျိၤဝဲန့ၣ်လီၤ. လၢတၢ်န့ၣ်အဃိဒီး အဝဲဂုာ်ကျဲးစၢးဝဲဒၣ်ဒ်သိးဒီး KTLA န့ၣ် ဂဲၤဆၢထၢၣ်သုတန့ၢ်တဂ့ၤန့ၣ် ခဲခဲအံၤန့ၣ်န့ၣ် ကမျၢၢ်န့ၣ်ဆီၣ်သနံးဝဲအါထီၣ်အါထီၣ်လီၤ. အဝဲန့ၣ် ဟံၣ်တဖျၢၣ်န့ၣ် ပှၤသးနံၣ် 18 နံၣ် မ့ၢ်အိၣ်ပှဲၤဂၤလဲၣ်ဒီး အဝဲသ့ၣ်ထုးဝဲဒၣ်အခိၣ်, ဒီးတကးဘၣ်န့ၣ် သဝီဖိ လၢကဃုဖံးအီၣ်မၤအီၣ်က့ၤန့ၣ်ဒီး ဟးထီၣ်က့ၤလီၤက့ၤတဖျိလၢၤဘၣ်, ဒီးတရ့ဝဲဒီးမ့ၣ်ပိၢ် လၢတၢ်ဂ့ၢ်အဝဲန့ၣ်ဒီး ပကထံၣ်အီၤဖုဘီဒ်လဲၣ်န့ၣ်ဒီး ပနၢ်ပၢၢ်အီၤသ့ဖဲန့ၣ် တနီၤလံစ့ၢ်ကီးန့ၣ်လီၤ. ဒီးခဲခဲအံၤခီန့ၣ်န့ၣ် တၢ်ဂ့ၢ်တၢ်ကျိၤလၢအကတၢၢ်တခါန့ၣ်န့ၣ် ယသးအိၣ်တဲဒ်အံၤ, အဝဲန့ၣ်န့ၣ် ဆၢကတီၢ်ခဲခဲအံၤန့ၣ် ပှၤအါဒံအါဂၤ လီၤဆီဒၣ်ပှၤကညီဖိတဖၣ်န့ၣ် ဘၣ်ဆိၣ်ဘၣ်ထုလိာ်သးလၢကလံၤကျါ ဘၣ်ပဲာ်အၢပဲာ်သီလိာ်သး ပှၤလၢန့ၣ်တဖုဂ့ၤ ပှၤလၢအံၤတဖုဘၣ် ဖဲလဲၣ်တဖုမ့ၢ်လဲၣ် ဖဲလဲၣ်တဖုတမ့ၢ်ဘၣ်လဲၣ်န့ၣ် အဝဲသ့ၣ်ခွဲးဝဲတဘၣ်ဘၣ်. ပမ့ၢ်ကွၢ်ကဒါက့ၤလၢ အဝဲန့ၣ်ပပှၤကလုာ်လၢအလီၤမုၢ်ပြံပြါသ့ၣ်တဖၣ် လၢအလီၤဖးလိာ်သးသ့ၣ်တဖၣ်န့ၣ် လၢအဖီၣ်တၢ်စုကဝဲၤကိးဒူၣ်ဒဲးန့ၣ် ပမ့ၢ်သံကွၢ်န့ၣ် လိၣ်ဘၣ်တၢ်ဃူတၢ်ဖိးကိးဖုဒဲးလီၤ. နမ့ၢ်သံကွၢ် DKBA အီၤဒီး လိၣ်ဘၣ်တၢ်ဃူတၢ်ဖိး, ပပှၤကလုာ်န့ၣ် လိၣ်ဘၣ်တၢ်ဃူတၢ်ဖိး, ဒ်သိးပတၢ်ဂံၢ်ဆူၣ်ဘါဆူၣ်ကအိၣ်န့ၣ် လိၣ်ဘၣ်တၢ်ဃူတၢ်ဖိး, တၢ်ဃူတၢ်ဖိးန့ၣ် ပတဲခီညီ ပမၤခီကီ နာ်က့တမၤ အိၣ်ထဲတဲလီၤတမၤ, ပမ့ၢ်သံကွၢ်လၢ BGF အီၤဒီး လိၣ်ဘၣ်တၢ်ဃူတၢ်ဖိး ဒ်သိးဒီးပတၢ်ဖံးတၢ်မၤအဂံၢ်အဘါကဆူၣ်န့ၣ် ပလိၣ်ဘၣ်ပပှၤကလုာ်အတၢ်ပာ်ဖှိၣ်မၤသကိး ပလိၣ်ဘၣ်တၢ်ဃူတၢ်ဖိး ထဲတဲလီၤ, တမၤတၢ်နီတမံၤမံၤ, အဝဲသ့ၣ်သူဝဲဒၣ်တၢ်ကတိၤလၢပတဲခီညီလီၤ ပမၤခီကီ အိၣ်ထဲတဲလီၤတမၤဘၣ်. ပမ့ၢ်က့ၤကွၢ်က့ၤလၢ PC အီၤဒီး ပလိၣ်ဘၣ်တၢ်ဃူတၢ်ဖိး, ပမ့ၢ်က့ၤကွၢ်က့ၤလၢ ဖုကၠီနံၣ်အီၤဒီး တဲလီၤတၢ်လၢအဝဲန့ၣ်မၤထူရၤမုၢ်နံၤ လိၣ်ဘၣ်တၢ်ဃူတၢ်ဖိး, အိၣ်ထဲတဲလီၤတမၤဖျါထီၣ်အမိၢ်လံၤမိၢ်ပှၢ်ဘၣ်. လၢတၢ်န့ၣ်အဃိဒီး ကမျၢၢ်တနီၤနီၤနာ်က့ဒီး နီၤဖးဝဲအဆၢတဘၣ်ဘၣ်. မ့ၢ်ပှၤဖဲလဲၣ်တဒူၣ်ဂ့ၤလဲၣ်, မ့ၢ်ပှၤဖဲလဲၣ်တဖုမၤတၢ်လၢအပှၤကလုာ်အဂီၢ်လဲၣ်. ပမ့ၢ်သံကွၢ်တဒူၣ်ဒူၣ်အီၤဒီး အဲၣ်အပှၤကလုာ်, အဲၣ်ကိးဒူၣ်ဒဲး, သံကွၢ်လၢ PC ဒီးအဲၣ်အပှၤကလုာ်, သံကွၢ်လၢ KNLA ဒီးအဲၣ်အပှၤကလုာ်, သံကွၢ်လၢ KNU ဒီးအဲၣ်အပှၤကလုာ်, သံကွၢ်လၢ DKBA ဒီးအဲၣ်အပှၤကလုာ်, အဲၣ်အပှၤကလုာ်ကိးဒူၣ်ဒဲး, အဝဲန့ၣ် မၤတၢ်လၢအပှၤကလုာ်အဂီၢ်ကိးဒူၣ်ဒဲး, လိၣ်ဘၣ်တၢ်ဃူတၢ်ဖိးကိးဒူၣ်ဒဲး, နာ်သက့န့ၣ် တမၤဖျါထီၣ်ဝဲအမိၢ်လံၤမိၢ်ပှၢ်ဘၣ်. လၢတၢ်န့ၣ်အဃိဒီး ကမျၢၢ်ဂီၤန့ၣ် ခွဲးဝဲတဘၣ်ဘၣ်. မ့ၢ်ကဘၣ်ကိးမိၢ်ဖဲလဲၣ်တဒူၣ်လဲၣ်, မ့ၢ်ကဘၣ်ကိးပၢ်ဖဲလဲၣ်တဒူၣ်လဲၣ်, အနီၢ်ကီၢ်ကီၢ်ဃီန့ၣ် မိၢ်ဖဲလဲၣ်တဒူၣ် ပၢ်ဖဲလဲၣ်တဒူၣ် တၢ်ပၢၢ်ဆၢအမ့ၢ်အတီန့ၣ် ဖဲလဲၣ်တဒူၣ်လဲၣ် ခွဲးဝဲတဘၣ်ဘၣ်အဃိန့ၣ်န့ၣ် အဝဲန့ၣ်န့ၣ် ခါဆူညါခီန့ၣ်န့ၣ် ကီၢ်သူလ့ၤအသုးမုၢ်ဒိၣ်, ကီၢ်သူလ့ၤအပဒိၣ်, အဝဲန့ၣ်အိၣ်ဒီးတၢ်ရဲၣ်တၢ်ကျဲၤလၢ အဝဲန့ၣ် ကစးထီၣ်မၤဝဲ, ကစးထီၣ်မၤဝဲဒၣ်န့ၣ် အဝဲန့ၣ် န့ၢ်ဂ့ၤတန့ၢ်ဂ့ၤခီန့ၣ်န့ၣ် အခီပညီခီန့ၣ် ပမ့ၢ်မၤလံခီန့ၣ်န့ၣ် န့ၢ်ဂ့ၤတန့ၢ်ဂ့ၤခီန့ၣ်န့ၣ် အဝဲန့ၣ်ကမျၢၢ်သ့ၣ်ညါလံ, တၢ်ပမၤလံ မ့မ့ၢ် KTLA ခီန့ၣ်န့ၣ် ကဒါလီၤပျးဝဲဒၣ်ကမျၢၢ် ဖျိဖျိဖျါဖျါလၢ တၢ်လဲၤကျဲန့ၣ် ပကလဲၤအီၤဒ်သိးဒီးကီၢ်ခိၣ်စီၤဘးအူကၠံလီၤ. ပကသူၣ်ထီၣ်ဝဲဒၣ် ပကီၢ်သူလ့ၤလၢအမ့ၢ်ကညီကီၢ်န့ၣ်လီၤ. ကညီအကီၢ်န့ၣ်မ့ၢ်ဝဲဒၣ်ကီၢ်သူလ့ၤ အတဘၣ်မ့ၢ်ဝဲဒၣ် ကလုာ်ဒူၣ်က့ၤပာ်ဖှိၣ်ဒီး ကီၢ်ပယီၤဒီးကီၢ်သူလ့ၤက့ၤပာ်ဖှိၣ် အဝဲန့ၣ် ပာ်ဖှိၣ်လၢကီၢ်စၢဖှိၣ်ဒီးကိးက့ၤလၢကီၢ်သူလ့ၤ တမ့ၢ်ဒ်န့ၣ်ဘၣ်. ကလဲၤဝဲဒၣ်လိၤလိၤဆူ ကညီအကီၢ်လၢအမ့ၢ်ဝဲဒၣ်ကီၢ်သူလ့ၤန့ၣ်ဒီး ကထၢဖှိၣ်ဝးဖှိၣ်က့ၤဝဲဒၣ် အဝဲန့ၣ်ပပှၤ ဖီၣ်တၢ်စုကဝဲၤလၢအလီၤမုၢ်လီၤဖးကိးဒူၣ်ဒဲးန့ၣ် ဒ်သိးဒီး ကဟဲက့ၤအိၣ်ဃူအိၣ်ဖိးက့ၤ ဒီးပက အဝဲန့ၣ် ကအိၣ်ဝဲဒၣ်ဒီးတၢ်တၢၣ်ပီၣ်တဲသကိး, တၢ်တၢၣ်ပီၣ်တဲသကိး ပှၤတဖုလၢ်လၢ်လၢ အဝဲန့ၣ် ကီၢ်သူလ့ၤအပဒိၣ် ကွဲမ့ၢ်တန့ၢ်ဘၣ်န့ၣ် ပသ့ၣ်ညါလၢအဝဲဒၣ်န့ၣ် တဘၣ်သးသူၣ်ထီၣ်ကီၢ်သူလ့ၤဘၣ်. PC မ့ၢ်ဂ့ၤ, DKBA မ့ၢ်ဂ့ၤ, KNLA မ့ၢ်ဂ့ၤ, KNDO မ့ၢ်ဂ့ၤ, BGF မ့ၢ်ဂ့ၤ, ပကိးလံ ပကိးပျးလၢကမျၢၢ်အမဲာ်ညါလံ မ့ၢ်တန့ၢ်ဘၣ်ဒီး ပကိးတၢ်အိၣ်ဖှိၣ်မ့ၢ်တန့ၢ်ဘၣ်န့ၣ် ပသ့ၣ်ညါလၢအတဘၣ်သးသူၣ်ထီၣ်ကီၢ်သူလ့ၤဘၣ်. ဒီးပကိးလံမ့ၢ်န့ၢ်ခီန့ၣ်ဒီး ပကသံကွၢ်လိာ်သးဖျိဖျိဖျါဖျါလီၤ. ဒ်ပမ့ၢ်ကညီဖိဒ်သိးသိးန့ၣ် နဲနတၢ်လဲၤကျဲန့ၣ်ကလဲၣ်နၤ, နကသူၣ်ထီၣ်ကီၢ်သူလ့ၤ မ့ၢ်နကသူၣ်ထီၣ်ကီၢ်ပယီၤလဲၣ်. နမ့ၢ်သူၣ်ထီၣ်ကီၢ်ပယီၤ ဒီးဒါလီၤပျးကမျၢၢ်ထံဖိကီၢ်ဖိဖျိဖျိဖျါဖျါ လၢကမျၢၢ်ထံဖိကီၢ်ဖိခီန့ၣ် အဝဲန့ၣ်ခွဲးဝဲကဘၣ်ဒၣ်ဝဲ မိၢ်ဖဲလဲၣ်ပၢ်ဖဲလဲၣ် တၢ်ပၢၢ်ဆၢအမ့ၢ်အတီတဖုလၢယကဘၣ်ပိာ်အခံန့ၣ်ဖဲလဲၣ်န့ၣ် ဒ်သိးကသ့ၣ်ညါဝဲလီၤတံၢ်လီၤဆဲးအဂီၢ်န့ၣ်ဒီး အဝဲန့ၣ် ဘၣ်ဖျါထီၣ်သကိး အဝဲန့ၣ် တၢ်ဖံးတၢ်မၤ အမိၢ်လံၤမိၢ်ပှၢ် ကဲ မ့မ့ၢ်ပှၤလၢဟဲထီၣ်တၢ်အိၣ်ဖှိၣ်လံ ကိးန့ၢ်လံ ကွဲန့ၢ်လံ ဟဲထီၣ်တၢ်အိၣ်ဖှိၣ်လံ မ့မ့ၢ်ပဝဲဒၣ်ဒုး ဒ်လဲၣ်ဂ့ၤဒ်လဲၣ်ဂ့ၤဒုး ကီၢ်သူလ့ၤဒုး ပတသူၣ်ထီၣ်လၢၤဘၣ်. ကညီအကီၢ်န့ၣ် ပတသူၣ်ထီၣ်လၢၤဘၣ်. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပကလဲၤလၢ တၢ်သူၣ်ထီၣ်ကီၢ်ပယီၤလီၤ. ပကအိၣ်လၢ ပယီၤခိၣ်နၢ်တဖၣ်အတၢ်တီခိၣ်ရိၣ်မဲအဖီလာ်လီၤန့ၣ်ဒီး ကမျၢၢ် အဝဲန့ၣ်ခွဲးဝဲအဒူၣ်အဆၢကဘၣ်ဒၣ်ဝဲ ဖျိဖျိဖျါဖျါ ဒီး ပကိးတၢ်အိၣ်ဖှိၣ်လံ ဟဲထီၣ်လံ, ပကိးတၢ်အိၣ်ဖှိၣ်လံ, ဒီးလၢမ့ၢ်တဟဲဘၣ်တဒူၣ်န့ၣ်န့ၣ် ကမျၢၢ်ခွဲးအဒူၣ်အဆၢဘၣ်လံ. အီ ပှၤသ့ၣ်တဖၣ်အံၤန့ၣ် အဝဲန့ၣ် ခီပညီ ကီၢ်သူလ့ၤပဒိၣ် ကီၢ်သူလ့ၤအသုးမုၢ်ဒိၣ် ကိးတၢ်အိၣ်ဖှိၣ်လံ တဟဲဘၣ်န့ၣ် အခီပညီ တလီၤကီထံလီၤကီကီၢ်လၢၤဘၣ်, တသူၣ်ထီၣ်ကီၢ်သူလ့ၤလၢၤဘၣ်. လၢယကဘၣ်ဆိကမိၣ်ထံဆိကမိၣ်ဆးဒ်လၢ ယကဘၣ်ကိးမိၢ်ဖဲလဲၣ်, ယကဘၣ်ကိးပၢ်ဖဲလဲၣ်, ပှၤဒူၣ်ဝဲန့ၣ် ယဘၣ်ကိးမိၢ်ဒံးဧါ, ယဘၣ်ကိးပၢ်ဒံးဧါန့ၣ် တလိၣ်လၢကမျၢၢ်နာ်က့ အခိၣ်နီၢ်ကၠီလၢၤဘၣ်, အသ့ၣ်ညါဝဲလံ. ဒီးပှၤလၢအမ့ၢ်ဟဲခီဒီး ကဘၣ်ဒါလီၤပျးဝဲဒၣ် ကမျၢၢ် အဝဲန့ၣ် ဘၣ်ဃးဒီး ထံရူၢ်ကီၢ်သဲးအတၢ်လဲၤကျဲ ဖျိဖျိဖျါဖျါ ဒ်သိးဒီး ကမျၢၢ်ကနၣ်ဒီး ကနၣ်ဝဲကဆှံခွဲဝဲ ပကတဲလဲၣ် မိၢ်ဖဲလဲၣ်ပၢ်ဖဲလဲၣ်ကဘၣ်အဂီၢ်န့ၣ်ဒီး အဝဲန့ၣ်န့ၣ် အိၣ်ဒီးကီၢ်သူလ့ၤသုးမုၢ်ဒိၣ် ကီၢ်သူလ့ၤပဒိၣ်အိၣ်ဝဲဒၣ်ဒီးတၢ်ရဲၣ်တၢ်ကျဲၤဒ်န့ၣ် လၢတၢ်န့ၣ်အဃိဒီး ဒ်သိးဒီးကမျၢၢ်ထံဖိကီၢ်ဖိသ့ၣ်တဖၣ် ကိးမိၢ်ကိးပၢ်ကဘၣ်အဂီၢ်န့ၣ်ဒီး ပကနၤနၤယၤယၤ အဝဲန့ၣ် ပတတဲအၢတဲသီလိာ်သးဘၣ်, ပတမၤတၢ်အၢတၢ်သီဘၣ်, ပတဲဒ်သိးဒီးတၢ်ဃူတၢ်ဖိးကအိၣ်ထီၣ်အဂီၢ်, ပှၤတနီၤနီၤဟီန့ၣ် တၢ်သံကွၢ်အိၣ်ထီၣ်ဒ်အံၤ, ပမၤကန့ၢ်ဧါ, ပကိးကန့ၢ်ဧါ, ပကျဲဃူကျဲဖိးကန့ၢ်ဧါ, န့ၢ်ဂ့ၤတန့ၢ်ဂ့ၤခီန့ၣ် တအိၣ်လၢပစုပူၤဘၣ်, တၢ်ဂ့ၢ်မိၢ်ပှၢ်လၢပလိၣ်ဘၣ်ခီန့ၣ်န့ၣ် အဝဲန့ၣ် ဒ်သိးဒီးကမျၢၢ်ခီန့ၣ် ခွဲးဝဲကဘၣ်, ယကဘၣ်ပိာ်မတၤတဒူၣ်အခံလဲၣ်, ပှၤတဒူၣ်လၢအဂဲၤဆၢထၢၣ်လၢတၢ်မ့ၢ်တၢ်တီန့ၣ် မ့ၢ်မတၤတဒူၣ်လဲၣ်, ယကဘၣ်ကိးမိၢ်ဖဲလဲၣ်တဂၤလဲၣ်, ကိးပၢ်ဖဲလဲၣ်တဂၤလဲၣ်, ဒ်သိးကမျၢၢ်ကသ့ၣ်ညါအဂီၢ်, လၢဃူဖိးကန့ၢ်ဂီၤ ကိးကန့ၢ်ဂီၤန့ၣ်ခီန့ၣ် အဝဲခီပညီခီန့ၣ် ပမၤလံ, ပမူပဒါဝံၤလံ. မ့ၢ်တဟဲထီၣ်ဘၣ်, ဟဲထီၣ်လံဒီး မ့ၢ်တလဲၤဝဲဒ်သိးဒီးအခီပညီခီ တၢ်ကသူၣ်ထီၣ်ကီၢ်သူလ့ၤဘၣ်န့ၣ်ဒီး အန့ၣ်တလိၣ်လၢကမျၢၢ်သ့ၣ်တဖၣ် အမၤဆါအခိၣ်သးဃ့ မၤစၢၤအခိၣ်နီၣ်လၢၤဘၣ်. အန့ၣ်လီၤတံၢ်လီၤဆဲးန့ၣ် ခွဲးဝဲဘၣ်လံဝဲန့ၣ်, ယကဘၣ်ကိးမိၢ်ဖဲလဲၣ်, ယကဘၣ်ကိးပၢ်ဖဲလဲၣ်, လၢတၢ်န့ၣ်အဃိဒီး တကတီၢ်ညါအံၤန့ၣ် တၢ်ဂ့ၢ်တၢ်ကျိၤဘၣ်ဃးဒီးတၢ်ဃူတၢ်ဖိးပနီၣ် လၢအိၣ်ထဲပတဲလဲလဲလီၤဒီးပတမၤဘၣ်န့ၣ် ခဲခဲအံၤန့ၣ် ပကစးဒီးဟူးဂဲၤဆူၣ်ထီၣ်ဒီး ပကမၤဆူၣ်ထီၣ်လၢ ပပှၤကလုာ်ကအိၣ်ဃူအိၣ်ဖိးက့ၤလၢကျဲဒ်လဲၣ်. လၢတၢ်န့ၣ်တခါ, ဒီးခဲခဲအံၤခီန့ၣ် ဘၣ်ဃးဒီး လၢခံကတၢၢ်တခါခီန့ၣ် ဘၣ်ဃးဒီး အဝဲန့ၣ် လါမ့ၤ 7 သီခဲကနံၣ်န့ၣ် ကယဲၢ်မ့ၢ်ကညီဖိလၢအအိၣ်လၢဟီၣ်ခိၣ်ဒီဖျၢၣ် လၢကီၢ်အမဲရကၤမ့ၢ်ဂ့ၤ, လၢကီၢ် Canada မ့ၢ်ဂ့ၤ, လၢကီၢ်နီၣ်ဝ့မ့ၢ်ဂ့ၤ, လၢကီၢ်အီစထြ့လယါမ့ၢ်ဂ့ၤ, လၢကီၢ်အဝဲန့ၣ် Japan မ့ၢ်ဂ့ၤ, လၢ Korea မ့ၢ်ဂ့ၤ, လၢအဝဲန့ၣ် Finland, Denmark, လၢ Netherlands, ကယဲၢ်မ့ၢ်ကညီဖိလၢအရၤလီၤသးလၢဟီၣ်ခိၣ်ချၢခဲလၢာ်န့ၣ် ဟဲမ့ၢ်ချၢးဒီးဟဲမ့ၢ်တုၤန့ၣ် မၤချၢးသးလၢ အဝဲန့ၣ် ကညီဖိ ဘၣ်ဃးဒီးကညီဖိအမုၢ်နံၤ အဝဲသ့ၣ်ကလဲၤပာ်ဖျါထီၣ်အသးလၢ အဝဲန့ၣ်ဟံၣ်ဝါလၢ Washington DC န့ၣ် ပလိၣ်ဘၣ်လၢကညီဖိကဟဲပာ်ဖျါထီၣ်တၢ်ဃူတၢ်ဖိးအါအါဂီၢ်ဂီၢ်, ကဟဲပာ်ဖျါထီၣ်နီၣ်ဂံၢ်နီၣ်ဒွးအါအါဂီၢ်ဂီၢ်, ဒီးတၢ်ရဲၣ်တၢ်ကျဲၤခီန့ၣ် အိၣ်ဝဲဒၣ်လၢပှၤတီခိၣ်ရိၣ်မဲသ့ၣ်တဖၣ်အစုပူၤ, ဒီးလၢပှၤတီခိၣ်ရိၣ်မဲသ့ၣ်တဖၣ်ခီန့ၣ် ကဘၣ်အိၣ်ပလီၢ်သးလၢ ပမ့ၢ်မၤတၢ်တမံၤမံၤလၢ ပပှၤကလုာ်အဂီၢ်လၢ ဘၣ်ဃးဒီးတၢ်ဃူတၢ်ဖိး လၢပကညီဖိအဂီၢ်န့ၣ် ပဒုၣ်ပဒါ လၢအမ့ၢ်ဝဲဒၣ်ပှၤလၢအထီဒါပှၤန့ၣ် ထီဘိန့ၣ်န့ၣ် ကကူၣ်အၢကူၣ်သီပှၤလီၤ. လၢတၢ်န့ၣ်အဃိဒီး ပှၤလၢအိၣ်ဒီးမူဒါကိးဂၤဒဲး တၢ်ရဲၣ်တၢ်ကျဲၤလၢသုဆီလီၤပာ်လီၤကိးခါဒဲးန့ၣ် အခီပညီခီန့ၣ် ကဘၣ်မ့ၢ်ဒၣ်ထဲလၢ တၢ်ရဲၣ်တၢ်ကျဲၤလၢသုဆီလီၤပာ်လီၤသ့ၣ်တဖၣ်န့ၣ်လီၤ. တၢ်ရဲၣ်တၢ်ကျဲၤမ့ၢ်ဟဲပှ့ၤထီၣ်လၢအဂၤမနုၤမတၤ မၤသဘံၣ်သဘုၣ်တၢ် မၤဒၢထီၣ်ဒၢလီၤတၢ် မၤဝဲဒၣ်လၢကညီဖိကွၢ်မ့ၢ်တလိၤမဲာ်ဘၣ်န့ၣ် ဘၣ်သ့ၣ်ညါလၢပှၤသ့ၣ်တဖၣ်န့ၣ် တမ့ၢ်တၢ်ခီပညီတၢ်ရဲၣ်တၢ်ကျဲၤတခါလၢ သုဆီလီၤပာ်လီၤဒီးသုရဲၣ်ကျဲၤဘၣ်. လၢတၢ်န့ၣ်အဃိဒီး ဒ်သိးတၢ်ဒ်န့ၣ်သ့ၣ်တဖၣ် သုတအိၣ်ထီၣ်တဂ့ၤန့ၣ် ပာ်လီၤဒီးပှၤဘၣ်မူဘၣ်ဒါ ပှၤလၢကဟံးန့ၢ် ပကတဲလၢတၢ်ဘံၣ်တၢ်ဘၢ အဝဲ ကကနး လၢတၢ်န့ၣ်အဃိဒီး ခဲခဲအံၤန့ၣ် ယဘိးဘၣ်ရၤလီၤစ့ၢ်ကီးလၢဘၣ်ဃးဒီးတၢ်ကလဲၤပာ်ဖျါထီၣ်သးလၢဟံၣ်ဝါန့ၣ်န့ၣ် ကညီဖိကိးဂၤဒဲးလၢအလီၤကီဘၣ်လၢကညီအိၣ်ဒီး အတၢ်သဘျ့အိၣ်ဒီးတၢ်ခွဲးတၢ်ယာ်ဒ်သိးဒီးကညီဖိ ပှၤကသ့ၣ်ညါကညီဖိလၢဟီၣ်ခိၣ်ဒီတဖျၢၣ်ညါ ဟီၣ်ခိၣ်ဒီတဘ့ၣ်ညါန့ၣ် ပာ်ဖှိၣ်ထီၣ်သးဃူဃူဖိးဖိးဒီးလဲၤဘၣ်သကိးန့ၣ်မ့ၢ်ဒၣ်ယတၢ်ဟ့ၣ်ဂံၢ်ဟ့ၣ်ဘါဒီးဆီၣ်သခူဒီးပာ်ဖျါထီၣ်လၢလီၢ်ခံကတၢၢ်န့ၣ်လီၤ. လၢခံကတၢၢ်ခီန့ၣ် ယအဲၣ်ဒိးဆီၣ်သခူဒီးဟ့ၣ်ဂံၢ်ဟ့ၣ်ဘါက့ၤဝဲဒၣ် အဝဲန့ၣ်ကီၢ်သူလ့ၤ သုးမုၢ်သံၣ်ဘိ ဒီးကီၢ်သူလ့ၤအပဒိၣ်ပပှၢ် ဒီးကီၢ်သူလ့ၤအထံဖိကီၢ်ဖိသ့ၣ်တဖၣ်ခဲလၢာ်ခဲဆ့န့ၣ်လၢ ဝဲၤကျိၤဝဲၤဒ့ကိးဘိဒဲးလၢဆီလီၤပာ်လီၤသးန့ၣ် ပကဟံးထီၣ်သကိးမူဒါ ကီၢ်သူလ့ၤသူၣ်ဘီၣ်သးစၢ်လၢအလီၢ်ဒၣ်ဝဲ, ကီၢ်သူလ့ၤပိာ်မုၣ်ကရၢလၢအလီၢ်ဒၣ်ဝဲ, ကီၢ်သူလ့ၤ အဝဲန့ၣ်အပဒိၣ်ပပှၢ်လၢအလီၢ်ဒၣ်ဝဲ, အဝဲ စၢၤထးဝဲၤကျိၤလၢအလီၢ်ဒၣ်ဝဲ, ဘုဖီၣ်မၤညၣ်လၢအလီၢ်ဒၣ်ဝဲ, သ့ၣ်ပှၢ်ဝဲၤကျိၤလၢအလီၢ်ဒၣ်ဝဲ, ကူၣ်သ့ဆဲးလၤလၢအလီၢ်ဒၣ်ဝဲ, ဝံကၠီတီဆှၢလၢအလီၢ်ဒၣ်ဝဲ, ဘၣ်ဃးဒီးဆူၣ်ချ့မၤစၢၤလၢအလီၢ်ဒၣ်ဝဲန့ၣ် ပကဟံးထီၣ်သကိးမူဒါဒ်သိးဒီး ပကတုၤဒၣ်ဝဲလၢ ပဖီတၢၣ်ဒီးတၢ်သဘျ့ချ့ချ့န့ၣ်ဒီး ခါဆူညါခီန့ၣ် ပကမၤလၤကပီၤဘၣ်ဒၣ်ဝဲတၢ်သဘျ့အမုၢ်နံၤန့ၣ် ကညီဖိကိးဂၤဒဲး ပတအ့ၣ်လိာ်သးဘၣ်, ပတတဲဆါလိာ်သးဘၣ်, ပကပာ်ဖှိၣ်ထီၣ်က့ၤသး, နာ်က့တၢ်လၢအဂၤလၢပဘၣ်ပာ်သူၣ်ပာ်သးတခီန့ၣ်န့ၣ် ပှၤလၢအမၤသကိးတ့ၢ်လံတၢ်ဒီးဒုၣ်ဒါဒီး ဘျုးလီၤပာ်တ့ၢ်လံကျိၣ်စ့အါအါဂီၢ်ဂီၢ်လၢဒုၣ်ဒါအအိၣ်ဒီး အစုလီၢ်ခီၣ်ခိၣ်လၢအအိၣ်ဖျိအိၣ်ဖျါဒီးဒ်အမ့ၢ်ဝဲဒၣ် အဝဲန့ၣ် ဟီၣ်ခိၣ်ကပ့ၤ ဟီၣ်ကဝီၤမ့ၢ်ဂ့ၤ ဒ်သိးဒီးတၢ်သူၣ်ထီၣ်ဘှီထီၣ် company မ့ၢ်ဂ့ၤန့ၣ် အဝဲန့ၣ် ဟ့ၣ်ဝဲအရှုံးထုးဖးသး ဒုၣ်ဒါမ့ၢ်တကဲဘၣ်ခီန့ၣ်န့ၣ် ယနာ်လၢပကျဲၤဃူကျဲၤဖိးနာ်က့န့ၣ် တန့ၢ်ဘၣ်. န့ၢ်ဂ့ၤတန့ၢ်ဂ့ၤခီန့ၣ်န့ၣ် ပဝဲဒၣ်ပမူဒါအိၣ်လၢပကဘၣ်မၤန့ၣ် ပကမၤ, န့ၢ်ဂ့ၤတန့ၢ်ဂ့ၤခီန့ၣ်န့ၣ် အိၣ်တ့ၢ်က့ၤတၢ်လၢကမျၢၢ်သ့ၣ်တဖၣ်န့ၣ် ခွဲးက့ၤဝဲအဒူၣ်အဆၢကဘၣ်ဒၣ်ဝဲလၢလီၢ်ခံကတၢၢ်န့ၣ်လီၤ. လၢယကဘၣ်ကိးမိၢ်ဖဲလဲၣ် ယကဘၣ်ကိးပၢ်ဖဲလဲၣ်, ယနာ်လၢမုၢ်တနံၤလၢပမၤဖျါဒီးအမိၢ်လံၤမိၢ်ပှၢ်လံ, ပမၤလံဒီးတၢ်ဃူတၢ်ဖိးမ့ၢ်တအိၣ်ဘၣ်ခီဒီး ကမျၢၢ်လၢကဘၣ်ပိာ်မတၤခံလဲၣ်ခီန့ၣ်န့ၣ် ကမျၢၢ်ဆၢတဲာ်က့ၤဒၣ်ဝဲဘၣ်လီၤ. ပတၢ်ပညိၣ်န့ၣ်မ့ၢ်ဒၣ်ဝဲန့ၣ်လီၤ. ခဲခဲအိၣ်ထဲတဲလဲလဲလီၤဒီးတမၤတၢ်နီတမံၤမံၤဘၣ်ခီဒီး တၢ်ဃူတၢ်ဖိးခီဒီးပလိၣ်ဘၣ်, နာ်က့ပတမၤဖျါဒီးအမိၢ်လံၤမိၢ်ပှၢ်ဘၣ်, ပတကိးတၢ်အိၣ်ဖှိၣ်ဘၣ်, ပတမၤတၢ်နီတမံၤမံၤဘၣ်ခီဒီး ကမျၢၢ်ကခီကွၢ်ခီကွၢ်ခဲခဲအံၤန့ၣ် ပဝဲဒၣ်ကီၢ်သူလ့ၤသုးမုၢ်ဒိၣ် ကီၢ်သူလ့ၤအပဒိၣ်န့ၣ် ဒ်တၢ်သ့တၢ်လၢ်အိၣ်ဒီးပှၤအသိးန့ၣ် ပကဂုာ်ကျဲးစၢးန့ၣ်လီၤ. လၢခံယွၤကဆိၣ်ဂ့ၤပှၤလၢကွၢ်လၢကလံၤကျါ လၢအတၢ်မ့ၢ်တၢ်တီသ့ၣ်တဖၣ် မ့ၢ်ဒၣ်ယတၢ်ကတိၤလၢခံန့ၣ်လီၤ. တၢ်ဘျုးလီၤ.